ဆိန့ၣ် ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. အခဲအံၤ မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိး တၢ်ဘူၣ်တၢ်ဘါန့ၣ်လီၤ. အဆိကတၢၢ်ဒီးယကရၢလံာ်စီဆှံတဆၢမ့ၢ်ဝံၤဒီးပကကွဲမုာ်ကစၢ်ယွၤန့ၣ်လီၤ. အ့းဖ့းစူးအဆၢဒိၣ် 6 အဆၢဖိ 24, ပှၤလၢအအဲၣ်ပကစၢ်ယ့ၣ်ၡူးခရံာ်လၢအသူၣ်ကံၢ်သးလဲခဲလၢာ်န့ၣ်, မ်တၢ်ဘျုးတၢ်ဖှိၣ်ကအိၣ်ဒီးအီၤတက့ၢ်. ပယၤတၢ်ဆိၣ်ဂ့ၤ အိၣ်လၢမူခိၣ်ဘၣ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤ, နဆိၣ်ဂ့ၤဘၣ်ပှၤစးထီၣ်လၢဂီၤပတုၤလၢခဲအံၤဆၢကတီၢ် နပာ်မူပှၤ, အဃိသတးဒီးစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. တကးဒံးဘၣ်ဒီးပဘူၣ်သကိးဘါသကိးဘၣ်တၢ်လၢသီ 40 တၢ်ဘူၣ်တၢ်ဘါဒ်အံၤအဃိသတးဒီးစံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးပတၢ်ဘူၣ်တၢ်ဘါအံၤ ပအးလီၤသးလၢကစၢ်စုပူၤလီၤ. သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒ်န့ၣ်အသိးပသရၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်ခဲလၢာ်ခဲဆ့ကျဲၤသးဂံၢ်ဘါကသ့အီၤ ကစၢ်ဧၢ ဟဲလီၤအိၣ်ဒီးပှၤ, ဒ်န့ၣ်အသိး line connection သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤလၢ Facebook မ့ၢ်ဂ့ၤ, Zoom, YouTube, Telegram ဒီး line ကိးဒံကိးနီၢ်ဂၤဒဲးလၢလီၢ်ယံၤလီၢ်ဘူး, ဒီးထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ထံလီၢ်ကီၢ်ပူၤ ထံဆၢကီၢ်ဆၢကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. န့ၣ်သိးမၤစၢၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး, အဲၣ်သူၣ်ဘူၣ်သးလၢသရိာ်စိမိၣ်ပူၤကိးဒံကိးနီၢ်ဂၤဒဲး စးထီၣ်လၢအဒိၣ်ပတုၤလၢအဆံး, ကစၢ်ဧၢ အံးထွဲကွၢ်ထွဲအီၤ ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. တၢ်ဘူၣ်တၢ်ဘါအံၤ မ့ၣ်အူစဲးဖီကဟၣ်မ့ၢ်ဂ့ၤ, ဒီးတၢ်ခဲလၢာ်ခဲဆ့ ပအးလီၤလၢကစၢ်စုပူၤလီၤ. တၢ်ခဲလၢာ်ခဲဆ့ကျဲၤသးဂံၢ်ဘါကသ့အီၤ ကစၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. တူၢ်လိာ်ဘၣ်တၢ်ထုကဖၣ်န့ၣ်တက့ၢ်. လၢယ့ၣ်ၡူးခရံာ်ပူၤ ဃ့တၢ်လီၤပာ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးအဂီၢ် ပကသးဝံၣ်သကိး ထါအသီ 106, ထါအသီန့ၣ် 106, ယအဲၣ်ယ့ၣ်ၡူးစီၤပၤ, ယအဲၣ်ယ့ၣ်ၡူးစီၤပၤ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကဂဲၤဆၢထၢၣ်ကိးသးဝံၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပှၤလၢကဆှၢပှၤလၢတၢ်သးဝံၣ်န့ၣ်မ့ၢ်ဝဲဒၣ် ပသရၣ်လၢ်ဒိၣ်ထူန့ၣ်လီၤ. ဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးပသရၣ်လၢဆှၢပှၤလၢတၢ်သးဝံၣ်မ့ၢ်ဂ့ၤ, ပပံလၢဆှၢပှၤလၢတၢ်ဒ့မ့ၢ်ဂ့ၤန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤတၢ်ကစီၣ် ဃုထၢပာ်ဝဲဒၣ်လံာ်စီဆှံတတီၤ, ဖျါဖဲလူၤကၣ်အဆၢဒိၣ် 22 အဆၢဖိ 66, 67, လူၤကၣ်အဆၢဒိၣ် 22 အဆၢဖိ 66 ဒီး 67. ဒီးတုၤမုၢ်ဆ့ၣ်ထီၣ်ဒီး ပှၤသူၣ်က့သးပှၢ်ဒီးပှၤလုၢ်တၢ်အခိၣ်, ဒီးပှၤကွဲးလံာ်သ့ၣ်တဖၣ်အိၣ်ဖှိၣ်ရိဖှိၣ်, ဒီးလဲၤဆှၢအီၤဆူအစံၣ်ညီၣ်တၢ်အလီၢ်, ဒီးစံးဝဲဒၣ်, နမ့မ့ၢ်ကခရံာ်ဒီး စံးဘၣ်တဲဘၣ်ပှၤတက့ၢ်. ဒီးစံးဘၣ်အီၤ, ယမ့ၢ်စံးဘၣ်တဲဘၣ်နၤသက့သုဒီး သုတနာ်ဘၣ်တၢ်ဘၣ်. ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်လ့လ့ထူန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤန့ၣ်လီၤ. ဟါလၢအဂ့ၤလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤ ဒ်အမ့ၢ်ဝဲဒၣ်နွံဖးဖီတၢ်ဘူၣ်တၢ်ဘါအသိးမ့ၢ်ဂ့ၤ, လ့တ့ၢ်တၢ်ဘါအသိးမ့ၢ်ဂ့ၤန့ၣ်န့ၣ် ယဒိးန့ၢ်ဘၣ် တၢ်ခွဲးတၢ်ယာ်လၢယကဘၣ်စံးကတိၤကစၢ်ယွၤအကလုၢ်ကထါအဃိန့ၣ်လီၤ. ဒ်မ့ၢ်ဝဲဒၣ်လၢကစၢ်ယ့ၣ်ၡူးခရံာ်တချုး ပှၤပျၢ်ထီအီၤလၢထူၣ်စုညါအဆၢကတီၢ် သီ 40 ဟါခီတၢ်ဘူၣ်သကိးဘါသကိးတၢ်အသိးန့ၣ်န့ၣ် ပနၢ်ဟူတ့ၢ်လံတၢ်ဂ့ၢ်သ့ၣ်တဖၣ် ကိးအီၤအါတံၢ်လံ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်ကထါန့ၣ် ပနၢ်ဟူအီၤတဘျီဘၣ်တဘျီ ဘၣ်ဆၣ်သနာ်က့န့ၣ်န့ၣ် ကဲထီၣ်မးတၢ်ဂံၢ်တၢ်ဘါလၢပဂီၢ်တဘျီဘၣ်တဘျီအသိးန့ၣ် တနံၤညါအံၤန့ၣ်န့ၣ် တၢ်ဂ့ၢ်လၢယအဲၣ်ဒိးတဲနာ်က့န့ၣ် ဘၣ်ဃးဒၣ်ဒီး တၢ်ဆၢကတီၢ်ဖဲအံၤန့ၣ်န့ၣ် မ့ၢ်ကစၢ်ယ့ၣ်ၡူးခရံာ်မၤတၢ်မနုၤလဲၣ်န့ၣ်လီၤ. တချုးလၢကစၢ်ယ့ၣ်ၡူးခရံာ် ပှၤပျၢ်ထီအီၤအသီ 40 အဆၢကတီၢ်န့ၣ်န့ၣ် တၢ်လၢကစၢ်ယ့ၣ်ၡူးခရံာ်မၤန့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ဖဲန့ၣ်အကျါန့ၣ်န့ၣ် တၢ်လၢပကြၢးကွၢ်လိ ဒီးတၢ်လၢပကြၢးမၤထွဲသ့ၣ်တဖၣ်နာ်က့န့ၣ် အိၣ်အါမးန့ၣ်လီၤ. အခီၣ်ထံးကတၢၢ် တၢ်လၢအဝဲမၤဝဲန့ၣ်မ့ၢ်တၢ်မနုၤလဲၣ်. တၢ်လၢအဝဲမၤဝဲဒၣ်အကျါန့ၣ်န့ၣ် တၢ်လၢအမၤဝဲဒၣ် တခါန့ၣ်န့ၣ်မ့ၢ်ဝဲဒၣ် အဝဲလဲၤဘျၢအသးထံလၢ ပှၤဘျၢတၢ်စီၤယိၤဟၣ်အစုပူၤန့ၣ်လီၤ. အဝဲဘျၢယူၤပှၤထံလီၤ. တနံၤညါအံၤ ခွ့ၡၢၣ် အဝဲအတၢ်တိာ်ထူန့ၣ်မ့ၢ်ဝဲဒၣ် ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်. ခွ့ၡၢၣ်ဘၣ်မနုၤအဃိဘၣ်ပာ်လီၤဝဲဒၣ်တၢ်တိာ်ထူအဝဲအံၤလဲၣ်. ပဝဲပအိၣ်လၢကီၢ်ပယီၤ ပအိၣ်လၢတၢ်လီၢ်တတီၤအံၤလၢပှၤခရံာ်ဖိအဘျၢၣ်ကဝီၤအကိပူၤ အါတက့ၢ် လၢခိရၢဒုဒီး မၤသးလၢတၢ်အဂုၤအဂၤတအိၣ်ဘၣ်, ဘၣ်ဆၣ်လၢဝ့ၢ်ပူၤ ဒီးလၢထံဂုၤကီၢ်ဂၤသ့ၣ်တဖၣ်န့ၣ် မံခရံာ်ဖိသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. ပဝဲသ့ၣ်သ့ၣ်တဖၣ်န့ၣ် တဘၣ်မ့ၢ်ထဲပကဘၣ်မ့ၢ်မံခရံာ်ဖိဘၣ်. ပကဘၣ်မ့ၢ်ပှၤခရံာ်ဖိ, လၢပှၤခရံာ်ဖိအကျါန့ၣ် ကဘၣ်မ့ၢ်ဘျၢထံခရံာ်ဖိ, တမ့ၢ်ပှၤခရံာ်ဖိအဂုၤအဂၤဘၣ်. အဃိန့ၣ်န့ၣ် ခွ့ၡၢၣ်ပာ်လီၤဝဲဒၣ် တၢ်တိာ်ထူလၢအမ့ၢ်ဝဲဒၣ် ဘျၢထံခရံာ်ဖိတၢ်စူၢ်တၢ်နာ်, ပကဘၣ်ဟံးဃာ်ဘျၢထံခရံာ်ဖိတၢ်စူၢ်တၢ်နာ်န့ၣ်လီၤ. တၢ်ဘူၣ်တၢ်ဘါသ့ၣ်တဖၣ် ခရံာ်ဖိသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်အမျိုးမျိုး, ဒီးပှၤတဲ ပဝဲဘျၢထံခရံာ်ဖိတၢ်ဘူၣ်တၢ်ဘါအကတီၢ်န့ၣ်န့ၣ် လီၤကၢၢ် ပမ့ၢ်လဲၤဘါယွၤန့ၣ် တၢ်ဟူးတၢ်ဂဲၤတအိၣ်ဘၣ်. တၢ်ဘါယွၤကၠိတနီၤနီၤန့ၣ် ပဘူၣ်ထီၣ်ဘါထီၣ်တၢ်တဘျီဃီန့ၣ်န့ၣ် မၤသးသူၣ်ပိၢ်သးဝး အဝဲသ့ၣ်ရၢန့ၣ်န့ၣ် တဲဝဲလၢသးစီဆှံဟဲလီၤတဘျီဃီန့ၣ် ပှၤကတိၤတၢ်လၢပျ့ၤအကျိာ်သ့တဘျီဃီန့ၣ် လီၤဃံၤဒ်န့ၣ် မျိုးစားရၢအိၣ်, ဒီးတနီၤနီၤန့ၣ်န့ၣ် လဲၤဘါတၢ်တဘျီဃီန့ၣ် ပှၤလၢအဆိက့ရၢန့ၣ်န့ၣ် ပျၢ်က့ၤတဘျီဃီ အခီၣ်ဟးတသ့သ့ၣ်တဖၣ်န့ၣ် အဝဲသ့ၣ်ဟးက့ၤသ့တဘျီဃီ, ဘၣ်ဆၣ် မ့မ့ၢ်ဘျၢထံခရံာ်ဖိန့ၣ် ပဘါယွၤန့ၣ် ပဆ့ၣ်နီၤဂၢၢ်တပၢၢ်, ပကနာ်ကစၢ်ယွၤအကလုၢ်ကထါ, တၢ်လၢသရၣ်တဲန့ၣ်တၢ်မနုၤလဲၣ်, အဝဲန့ၣ်န့ၣ် ပကနာ်အီၤ. အဃိန့ၣ်န့ၣ် ပှၤတနီၤနီၤ ခရံာ်ဖိတနီၤနီၤန့ၣ် တဲဝဲဒၣ်လၢ သုတၢ်န့ၣ်လီၤကၢၢ် တဘၣ်ဘါဖဲန့ၣ်တဂ့ၤ, ဟဲဘါယွၤလၢပတၢ်ဘူၣ်တၢ်ဘါအလီၢ်, ဝဲပတၢ်ဘူၣ်တၢ်ဘါအလီၢ်န့ၣ် very active အဃိန့ၣ် သုမ့ၢ်ဟဲန့ၣ် သုကပျီၣ်အါကံလီၤ, သုကသိၣ်ပီၣ်သးဝးအါကံလီၤ, သုကမၤန့ၢ်တၢ်အသီသ့ၣ်တဖၣ်အါကံလီၤ. တဘျီဃီန့ၣ်န့ၣ် အဝဲန့ၣ်ဟံးန့ၢ်ပသိဖိသ့ၣ်တဖၣ် အခီၣ်ထံးန့ၣ် ထုးဝဲဒၣ်တမျိုး လၢတၢ်လၢပှၤသးစၢၢ်ဆၢဒီးလၢခံအီၤန့ၣ်န့ၣ် ထုးဝဲဒၣ်တုၤလၢအဝဲသ့ၣ်အအိၣ်ဒီး ပဝဲပသိဖိသ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ်အဝဲသ့ၣ်အပှၤန့ၣ်လီၤ. အဃိန့ၣ်န့ၣ် ဒ်သိးလၢပဖိပလံၤသ့ၣ်တဖၣ်န့ၣ် သုတလဲၤကမူၤသံကမၣ်သံတဂ့ၤအဂီၢ်န့ၣ်န့ၣ် အလီၢ်အိၣ်လၢပကဘၣ် သ ဒုးသ့ၣ်ညါအီၤလၢဘျၢထံခရံာ်ဖိတၢ်စူၢ်တၢ်နာ် ဒ်ခဝ့ၡၢၣ်ပာ်လီၤဝဲဒၣ်တၢ်တိာ်ထူအသိး ထဲန့ၣ်မးဒီး ပဖိပလံၤသ့ၣ်တဖၣ် မ့ၢ်ဒိၣ်ထီၣ်န့ၣ် တမ့ၢ်လၢအဝဲသ့ၣ်န့ၣ် ကအိၣ်လၢပကပၤထီဘိဘၣ်. မ့ၢ်အိၣ်အဒံးဆ့မံလၢပှဲၤထီၣ်န့ၣ် အဝဲသ့ၣ်န့ၣ် ကလဲၤလၢတၢ်လီၢ်အဂုၤအဂၤ, မ့ၢ်ဘၣ်သ့ၣ်သ့ၣ်ကအိၣ်ယံၤဒီးပှၤတဲတဘၣ်ဘၣ်. မ့ၢ်အိၣ်ယံၤဒီးပှၤနာ်က့န့ၣ် တလိၣ်လၢပကဘၣ်သူၣ်ကိၢ်သးဂီၤလၢၤဘၣ်. တၢ်တခါအံၤန့ၣ် ဘၣ်မနုၤအဃိပဘၣ်မၤအီၤလဲၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် အဝဲမၤယူၤပှၤလၢပကဘၣ်ဘျၢထံအဃိန့ၣ်န့ၣ် အလီၢ်အိၣ်လၢပဝဲသ့ၣ်နာ်က့န့ၣ် ပကဘၣ်ပိာ်ကစၢ်ယ့ၣ်ၡူးခရံာ် ဒ်အဝဲမၤယူၤပှၤအသိးန့ၣ်လီၤ. ဒီးလၢခံတခါကစၢ်ယ့ၣ်ၡူးခရံာ်မၤတၢ်မနုၤလဲၣ်. လၢအသီ 40 ဝဲအံၤအတီၢ်ပူၤန့ၣ် အဝဲဘျၢထံဝံၤန့ၣ် ပသ့ၣ်ညါလီၤ. အဝဲလဲၤဝဲဒၣ်လၢပှၢ်မုၢ်ကနၢ ဒီးလဲၤဒုးတၢ်အီၤဒီး ဃ့ဘါထုကဖၣ်တၢ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်မၤယူၤပှၤလၢအအိၣ်လၢဟီၣ်ခိၣ်ချၢအကျါ လဲၤဒုးတၢ်အီၤဒီးဃ့ဘါထုကဖၣ်တၢ်, မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်ဘါတၢ်ဒီးအီၤ, အဝဲဘါထုကဖၣ်တၢ်တဘျီဘၣ်တဘျီ လၢဖဲန့ၣ်အခါ လဲၤဒုးတၢ်အီၤဃ့ဘါထုကဖၣ်တၢ်အခါန့ၣ်န့ၣ် အဝဲလဲၤတဂၤလီၤ. လၢခံန့ၣ် လၢအလီၢ်ခံရၢန့ၣ်န့ၣ် အဝဲလဲၤဒုးတၢ်အီၤတဘျီဘၣ်တဘျီ, လဲၤဃ့ဘါထုကဖၣ်တၢ်တဘျီဘၣ်တဘျီန့ၣ်လီၤ. ပဝဲပှၤခရံာ်ဖိသ့ၣ်တဖၣ်, ပှၤခရံာ်ဖိလၢအမူန့ၣ်န့ၣ် ပမ့ၢ်ပာ်လီၤပသးလၢယၤန့ၣ် ယမ့ၢ်ခရံာ်ဖိလၢအမူလီၤန့ၣ်န့ၣ် ပကဘၣ်ထုကဖၣ်ထီဘိန့ၣ်လီၤ. ပမ့ၢ်တထုကဖၣ်န့ၣ် ပကတဲလီၤပသးလၢ ယၤယမ့ၢ်ခရံာ်ဖိလၢအမူလီၤန့ၣ် တသ့ဘၣ်. ပမ့ၢ်တဃ့ဘါထုကဖၣ်န့ၣ် ပမ့ၢ်ခရံာ်ဖိလၢအသံလၢနီၢ်သးတကပၤန့ၣ်လီၤ. အဃိန့ၣ် ပနီၢ်သးသုတသံအဂီၢ်န့ၣ် အလီၢ်အိၣ်လၢ ပကဘၣ်ဃ့ဘါထုကဖၣ်တၢ်ထီဘိန့ၣ်လီၤ. သုးဖိတဂၤ အဝဲ လၢပှၤအအံၤတဃၣ်ဖိအကျါန့ၣ် အဝဲမ့ၢ်ခရံာ်ဖိထဲတဂၤလီၤ. ဒီးဒ်ပသ့ၣ်ညါအသိးလီၤ, တၢ်လၢသုးဖိန့ၣ်အိၣ်ဒီးအမူအဒါ, တၢ်လၢပှၤမၢန့ၣ် အဝဲသ့ၣ်ကဘၣ်မၤဝဲဒၣ်ဂ့ၤဂ့ၤလီၤ. မ့ၢ်တအဲၣ်ဒိးမၤနာ်က့န့ၣ်န့ၣ် ဂ့ၤလိာ်ဝဲဒၣ်တသ့ဘၣ်. ဒီးအဝဲန့ၣ်န့ၣ် ပှၤဟ့ၣ်အီၤမူဒါလၢကဘၣ်လဲၤခီၣ်တၢ်, ဒီးဖဲန့ၣ်န့ၣ် အဝဲလဲၤခီၣ်တၢ် ဒီးအဝဲန့ၣ်န့ၣ် ပျံၤတၢ်, သ့ၣ်ညါဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ဝးတရံးအီၤ. အဃိန့ၣ်န့ၣ် အဝဲဃ့ဘါထုကဖၣ်ကစၢ်ယွၤ, တဲဝဲကစၢ်ယွၤလၢ ကစၢ်ယွၤဧၢ, ယအိၣ်ဒီးယဖိယမါဆံးဒံး, အဝဲသ့ၣ်လိၣ်ဘၣ်ယၤ, ယမိၢ်ယပၢ်နာ်က့န့ၣ်န့ၣ် လိၣ်ဘၣ်ယၤ, အဝဲသ့ၣ်နာ်က့န့ၣ် ယမ့ၢ်တအိၣ်န့ၣ်န့ၣ် တညီဘၣ်. အဃိန့ၣ် မၤစၢၤဘၣ်ယၤ, ဒုးပူၤဖျဲးဒီးတၢ်အၢတၢ်သီအကလုာ်ကလုာ်မျိုးမျိုး. ထီဘိထီဘိန့ၣ် အဝဲမ့ၢ်လဲၤခိးတၢ် မ့ၢ်တုၤလၢတၢ်ဘၣ်ယိၣ်ဘၣ်ဘှီအဆၢကတီၢ်န့ၣ် ဃ့ဘါထုကဖၣ်တၢ်. အဃိန့ၣ်န့ၣ် အဝဲခီၣ်တၢ်ဝံၤ အဝဲက့ၤတယံာ်ဘၣ်န့ၣ်န့ၣ် ပှၤဟဲခးတၢ်လီၤ. အဘျီအါထီၣ် အသကိးရဲၣ်န့ၣ်တဲအီၤ, နၤန့ၣ် နပာ်ထွဲဒီးပဒုၣ်ပဒါသ့ၣ်တဖၣ် အဃိန့ၣ်န့ၣ် နဟဲခီၣ်တၢ်အခါန့ၣ် ပှၤတဟဲခးတၢ်နီတဘျီဘၣ်. နမ့ၢ်တခီၣ်တၢ်န့ၣ် ပှၤဟဲခးတၢ်လံ, နမ့ၢ်တခီၣ်တၢ်န့ၣ် ပှၤဟဲခးတၢ်လံ. တဲဝဲဒၣ်, သးတသ့ၣ်ညါပှၤလၢဘၣ်ခီနီတဂၤဘၣ်. သးတဆဲးသွဲၣ်လၢအဝဲသ့ၣ်နီတဂၤဘၣ်. သုသ့ၣ်ညါလၢယမ့ၢ်ခရံာ်ဖိကစီဒီဘၣ်. သုသ့ၣ်ညါလၢယဖးလံာ်စီဆှံကစီဒီဘၣ်. ဖဲန့ၣ်န့ၣ် အတံၤသကိးတဖၣ်န့ၣ်သ့ၣ်ညါဝဲ, တၢ်ထံၣ်ဝဲအတံၤသကိးတဂၤအံၤန့ၣ်န့ၣ် ဖးလံာ်စီဆှံ ဃ့ဘါထုကဖၣ်န့ၣ်ထံၣ်ဝဲ. အဃိန့ၣ်န့ၣ် အတံၤသကိးသ့ၣ်တဖၣ်န့ၣ် တဲအီၤမနုၤမးတသ့ဘၣ်. မ့မ့ၢ်တခီ အဝဲလၢပှၢ်အကျါန့ၣ်န့ၣ် အဝဲန့ၣ်ကဲထီၣ်ဝဲဒၣ် ဒိဂ့ၤတဲာ်ဘၣ်လီၤ. မ့ၢ်ဒၣ်သုးဖိယိယိဖိတဂၤလီၤ. ဘၣ်ဆၣ်အဝဲန့ၣ်န့ၣ် မ့ၢ်ပှၤခရံာ်ဖိတဂၤလၢအမူ, မူတကးဘၣ်န့ၣ် အဝဲကဲဝဲဒၣ်ဒိဂ့ၤတဲာ်ဘၣ်လၢပှၤအအံၤတဃၣ်ဖိသ့ၣ်တဖၣ်အကျါ. အဃိန့ၣ်န့ၣ် ပှၤထံၣ်ခရံာ်ခီဖျိလၢအဝဲအတၢ်မၤသ့ၣ်တဖၣ်အဃိန့ၣ်လီၤ. ပတဲလၢအဝဲန့ၣ်မ့ၢ်ခရံာ်ဖိလၢအမူလီၤ. ပဝဲသ့ၣ်သ့ၣ်တဖၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သး, ဖဲပှၤထံၣ်ဘၣ်ပှၤန့ၣ်န့ၣ် သုတကဲထီၣ်တၢ်လီၤဃံၤအလီၢ်တဂ့ၤ. မ့မ့ၢ်တခီ မ်ပှၤကထံၣ်လၢခရံာ်ဖိတဂၤအံၤန့ၣ်န့ၣ် မ့ၢ်ခရံာ်ဖိလၢအကဲဒိဂ့ၤတဲာ်ဘၣ်, မ့ၢ်ခရံာ်ဖိလၢအဂ့ၤအိၣ်ဒီးသကဲးပဝးလုၢ်လၢ်လၢအဂ့ၤန့ၣ်လီၤ. တၢ်ဃ့ဘါထုကဖၣ်ဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤဝဲဒၣ် ဖဲတချုးပှၤပျၢ်ထီအီၤဒၣ်လဲာ်အဆၢကတီၢ်န့ၣ်န့ၣ် အဝဲဒုးတၢ်အီၤဃ့ဘါထုကဖၣ်တၢ်, ဃ့ဘါထု တၢ်ခွဲးတၢ်ယာ်မ့ၢ်အိၣ်ဒီးအီၤန့ၣ် ဃ့ဘါထုကဖၣ်တၢ်တဘျီဘၣ်တဘျီန့ၣ် ပထံၣ်ဘၣ်န့ၣ်လီၤ. ဒ်န့ၣ်အသိးလီၤ. တၢ်အဂၤလၢကစၢ်ယ့ၣ်ၡူးခရံာ်မၤန့ၣ်တၢ်မနုၤလဲၣ်. မ့ၢ်တၢ်လီၤလးသ့ၣ်တဖၣ်န့ၣ်လီၤ. တၢ်လီၤလးလၢမုၢ်လၢကၤနါ ကစၢ်ယ့ၣ်ၡူးခရံာ်လဲၤဝဲဒၣ် တလးမူးပိာ်မုၣ်ပိာ်ခွါ ကဘၣ်တၢ်မဲာ်ဆှးလီၤ. ဘၣ်ဆၣ်နာ်က့န့ၣ် အဝဲတဒုးမဲာ်ဆှးဝဲဒၣ် တလးမူးပိာ်မုၣ်ပိာ်ခွါအဝဲန့ၣ်ဘၣ်. မ့မ့ၢ်တခီမၤစၢၤဝဲဒၣ်လီၤ. တမ့ၢ်ထဲအဝဲန့ၣ်ဘၣ်. ပှၤလၢအဟးတသ့န့ၣ် ဟးသ့, ပှၤလၢအဆိးက့ဆါဘီသ့ၣ်တဖၣ်န့ၣ် ဘျါက့ၤဝဲဒၣ် ဒီးပှၤလၢတၢ်နါဒိးအီၤသ့ၣ်တဖၣ်နာ်က့န့ၣ်န့ၣ် ကစၢ်ယ့ၣ်ၡူးခရံာ်ဟီထီၣ်ကွံာ်တၢ်နါလၢအဝဲသ့ၣ်အလိၤ, သူၣ်ခုသးခုဘၣ်က့ၤဝဲဒၣ် ပှၤသ့ၣ်တဖၣ်အံၤ တၢ်လီၤလးလၢကစၢ်ယ့ၣ်ၡူးခရံာ်မၤဝဲဒၣ်အိၣ်အါထံ, ခီဖျိလၢအဝဲမၤဝဲဒၣ်တၢ်လီၤလးသ့ၣ်တဖၣ်အဃိ မၤဂ့ၤဘၣ်ပှၤအဃိန့ၣ် လၢပှၤတနီၤအဂီၢ်န့ၣ်န့ၣ် သူၣ်ခုသးခု, ဒီးလၢပှၤအါဂၤအဂီၢ်န့ၣ် ပှၤပိာ်အခံန့ၣ် အါထီၣ်အါထီၣ်အါထီၣ်န့ၣ်လီၤ. ဘၣ်ဆၣ်နာ်က့န့ၣ် တဘျီဃီန့ၣ်လီၤ, လၢအတခီန့ၣ်န့ၣ် ခိၣ်နၢ်သ့ၣ်တဖၣ် ဒ်သိးမုၢ်ကပသရၣ်မုၣ်လၢအပၢလီၢ်ဆ့ၣ်နီၤ အဝဲဖးဖျါထီၣ်ဝဲဒၣ် ခိၣ်နၢ်မတၤရၢလဲၣ်, ပှၤလုၢ်တၢ်အခိၣ် မ့ၢ်ဝံၤန့ၣ် ပှၤသူၣ်က့သးပှၢ်, ဝံၤဒီးပှၤကွဲးလံာ်သ့ၣ်တဖၣ်, ပှၤလုၢ်တၢ်ဒီးမ့တမ့ၢ်ယိယိဘၣ် ပှၤလုၢ်တၢ်အခိၣ်, အဝဲသ့ၣ်သ့ၣ်တဖၣ် ဘၣ်ယိၣ်ဝဲဒၣ်လၢအလီၢ်အလၤကဟါမၢ်, ပှၤပိာ်အခံတအိၣ်လၢၤဘၣ်, အစိကမီၤသ့ၣ်တဖၣ်တအိၣ်လၢၤဘၣ်. တၢ်လၢသူၣ်က့သးပှၢ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤလၢအပၢတၢ် အမၤဂၢၢ်တၢ်, ဘၣ်ဆၣ်နာ်က့န့ၣ်န့ၣ် ဖဲန့ၣ်အခါန့ၣ် သူၣ်က့သးပှၢ်နာ်က့န့ၣ်န့ၣ် ပှၤလၢအကူၣ်ထီၣ်ကစၢ်ယ့ၣ်ၡူးခရံာ်အကျါန့ၣ်ပာ်, ဒ်န့ၣ်အသိးလီၤ ပှၤကွဲးလံာ်သ့ၣ်တဖၣ် စိၤဆၢကတီၢ်ဝဲန့ၣ်န့ၣ် ပှၤလၢအကွဲးလံာ်သ့န့ၣ် ပှၤပာ်အီၤလၢပှၤကူၣ်ဘၣ်ကူၣ်သ့, မ့တမ့ၢ်လၢထီၣ်ဘးဝဲဒၣ်ကၠိဒိၣ်ကၠိထီန့ၣ်န့ၣ် အဝဲသ့ၣ်န့ၣ်န့ၣ် တမ့ၢ်လၢကွဲးလံာ်ကသ့ဘၣ်. ဘၣ်မနုၤလဲၣ်န့ၣ်န့ၣ် ဖဲန့ၣ်အခါ ပှၤကွဲးလံာ်န့ၣ် တမ့ၢ်ပှၤကွဲးဒီးစၢၢ်ဘိ ဒ်သိးလၢအခဲအံၤပကွဲး ဘီဖဲဖိ ပဖီၣ်ညီညီဖိဘၣ်, အဝဲသ့ၣ်ဘၣ်ကွဲးဝဲဒၣ်လၢထိၣ်ဒံၣ်ဒီး မ့ၢ်ဝံၤန့ၣ်န့ၣ် လၢသ့ၣ်အထူၣ်ဖိရၢန့ၣ် အဃိန့ၣ်န့ၣ် မ့ၢ်တမၤလိဘၣ်တၢ်မူးမူးနီၢ်နီၢ်န့ၣ် အဝဲသ့ၣ်န့ၣ် ကွဲးတၢ်တသ့ဘၣ်. မ့မ့ၢ်လၢပှၤမၤလိတၢ်မူးမူးနီၢ်နီၢ်မးဒီး အဝဲသ့ၣ်ကွဲးတၢ်န့ၣ်န့ၣ် ပဖးအီၤသ့ ဒီးပနၢ်ပၢၢ်အီၤသ့န့ၣ်လီၤ. အဃိန့ၣ် ပှၤလၢအမၤလိဘၣ်တၢ်မူးမူးနီၢ်နီၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်မး ပှၤကွဲးတၢ်သ့လီၤ. အဃိန့ၣ် ပှၤသ့ၣ်တဖၣ်အံၤ ပမ့ၢ်ကွၢ်လၢဟီၣ်ခိၣ်အမဲာ်ဖံးဖီခိၣ်န့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအပတီၢ်ထီန့ၣ်လီၤ. ဘၣ်ဆၣ်နာ်က့န့ၣ် အဝဲသ့ၣ်အတၢ်ပာ်သူၣ်ပာ်သးတခီန့ၣ်န့ၣ် တကဆှီဘၣ်. တၢ်လၢတၢ်ပာ်သူၣ်ပာ်သးလၢအတကဆှီန့ၣ် ကစၢ်ယ့ၣ်ၡူးခရံာ်တဘၣ်သူၣ်ဘၣ်သးဘၣ်. ပှၤသ့ၣ်တဖၣ်အံၤန့ၣ်န့ၣ် ကူၣ်အၢဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ကူၣ်အၢဝဲဒၣ်မ့ၢ်လၢ သးကါဝဲဒၣ်အဃိန့ၣ် jealous ဝဲဒၣ် ဘၣ်ယိၣ်ဝဲဒၣ်လၢပှၤတပိာ်အခံဘၣ်. ကူၣ်ဝဲဒၣ်, ကူၣ်ဝဲတဘျီဃီန့ၣ်န့ၣ် မၤဝဲတနၢဘၣ်, မၤဝဲတနၢလံလံ အသးအ့န့ထီၣ်လံ အသးဒိၣ်ထီၣ်လံ အသးဒိၣ်ထီၣ်တဘျီဃီန့ၣ် အဝဲသ့ၣ်ကူၣ်ဃာ်ဝဲဒၣ် တုၤဒၣ်လဲာ်န့ၣ်န့ၣ် အဝဲသ့ၣ်န့ၣ် မၤဝဲဒၣ် ကူၣ်ဝဲတုၤလၢ ပှၤကပျၢ်ထီကွံာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. လဲၤဖီၣ်ဝဲဒၣ်ကစၢ်ယ့ၣ်ၡူးခရံာ်လၢမုၢ်နၤခီအဆၢကတီၢ်, လဲၤကိးဝဲဒၣ်လၢပှၤလုၢ်တၢ်အခိၣ် စီၤကၤယၤဖးအဟံၣ်. တၢ်လၢစီၤကၤယၤဖးန့ၣ် မ့ၢ်ပှၤလုၢ်တၢ်အခိၣ်အသိးန့ၣ်န့ၣ် ကစၢ်ယ့ၣ်ၡူးခရံာ်အဂ့ၢ်န့ၣ် တသ့ၣ်ညါဝဲ, သ့ၣ်ညါန့ၣ် ပှၤလုၢ်တၢ်အခိၣ်မး. ကစၢ်ယ့ၣ်ၡူးခရံာ်အစိကမီၤဒိၣ်ထဲလဲၣ်န့ၣ် တသ့ၣ်ညါ, သ့ၣ်ညါန့ၣ် ကစၢ်ယ့ၣ်ၡူးခရံာ်မၤတၢ်လီၤလး, သ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်မုၢ်မုၢ်နီၢ်နီၢ်လီၤ. ဘၣ်ဆၣ်နာ်က့န့ၣ် ကဘၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်န့ၣ် တတူၢ်လိာ်ဝဲဘၣ်. ကဘၣ်လဲဝဲဒၣ်ဒီးအဝဲအစိကမီၤ အဝဲအလီၢ်အလၤ ပှၤအတၢ်ပာ်ကဲအီၤန့ၣ်န့ၣ် တလဲဝဲဘၣ်. မ့မ့ၢ်တခီ အဝဲန့ၣ်န့ၣ် ကူၣ်ဝဲဒၣ်ကစၢ်ယ့ၣ်ၡူးခရံာ် တုၤလၢပှၤကပျၢ်ထီကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် အဝဲသ့ၣ်ကူၣ်ဝဲဒၣ်တညီဘၣ်, တမ့ၢ်ညီညီဘှါဘှါလၢအဂီၢ်ဘၣ်, ဘၣ်ဃုဝဲဒၣ်ပှၤအုၣ်သးသ့ၣ်တဖၣ်. ပှၤအုၣ်သးသ့ၣ်တဖၣ်နာ်က့န့ၣ်န့ၣ် တဂၤန့ၣ်တဲတမျိုး, လၢန့ၣ်တဂၤန့ၣ်တဲတမျိုး, လၢအံၤတဂၤန့ၣ်တဲတမျိုး. အဃိန့ၣ်န့ၣ် ပှၤဟံးအဝဲသ့ၣ်အတၢ်ကတိၤနာ်က့န့ၣ် တသ့ဘၣ်. အဃိန့ၣ် လၢခံကတၢၢ်န့ၣ် ကူၣ်ထီၣ်ဝဲဒၣ်, ကူၣ်ထီၣ်ဝဲဒၣ်တုၤဒၣ်လဲာ်န့ၣ်န့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤန့ၣ်န့ၣ် တဲက့ၤဝဲဒၣ်လၢတၢ်ကတိၤဝဲန့ၣ် မ့ၢ်တၢ်ကတိၤလၢအပူထီၣ်ဝဲဒၣ် ရိမ့ၤအစီၤပၤလီၤ. ဒီးဆှၢဝဲဒၣ်လၢရိမ့ၤအအိၣ်, ဘၣ်မနုၤအဃိဘၣ်ဆှၢဝဲဒၣ်လၢစီၤပံလးအအိၣ်လဲၣ်. အဝဲသ့ၣ်တၢ်လၢပှၤယူဒၤအခိၣ်အနၢ်သ့ၣ်တဖၣ်, ပှၤယူဒၤဖိန့ၣ် အဝဲသ့ၣ်န့ၣ်န့ၣ် စံၣ်ညီၣ်ပှၤလၢတၢ်သံန့ၣ်တပၢဘၣ်. ဘၣ်ဆၣ်အဝဲသ့ၣ်အီၤန့ၣ်န့ၣ် အသးပူၤန့ၣ် မ့ၢ်လၢအဲၣ်ဒိးမၤသံဝဲဒၣ်အဃိန့ၣ်န့ၣ် မ့ၢ်တဆှၢဝဲဒၣ်ကစၢ်ယ့ၣ်ၡူးခရံာ်လၢရိမ့ၤအပဒိၣ်န့ၣ် အဝဲသ့ၣ်စံၣ်ညီၣ်သံဝဲဒၣ်တသ့ဘၣ်အဃိန့ၣ်န့ၣ် ဆှၢဝဲဒၣ်ကစၢ်ယ့ၣ်ၡူးခရံာ်လၢရိမ့ၤအပဒိၣ်အအိၣ်, ဒီး ဟံးအါပ့ၤဝဲဒၣ်ကမျၢၢ်သ့ၣ်တဖၣ်, ကမျၢၢ်သ့ၣ်တဖၣ်န့ၣ် တဲဝဲလၢကဘၣ်ပျၢ်ထီကစၢ်ယ့ၣ်ၡူးခရံာ်ဒီး စီၤပံလးန့ၣ်န့ၣ် အဝဲသမၢဝဲဒၣ်ကမျၢၢ်သ့ၣ်တဖၣ်တသ့ဘၣ်ဒီး ဘၣ်ပျၢ်ထီဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. တၢ်အဝဲအံၤဘၣ်မနုၤအဃိကဲထီၣ်အသးလဲၣ်. မ့ၢ်လၢခိၣ်နၢ်သ့ၣ်တဖၣ်အသူၣ်တကဆှီအသးတကဆှီဘၣ်အဃိန့ၣ်လီၤ. တၢ်သူၣ်က့ၣ်သးကါ, တၢ်သူၣ်ဘၣ်အၢသးဘၣ်အၢဒ်အံၤန့ၣ်န့ၣ် ကစၢ်ယ့ၣ်ၡူးခရံာ် တတူၢ်လိာ်ဘၣ်, ကစၢ်ယ့ၣ်ၡူးခရံာ်တအဲၣ်ဒိးဝဲဘၣ်. အဃိန့ၣ်န့ၣ် လၢပဝဲသ့ၣ် လၢဆၢကတီၢ်ခဲအံၤ ခီဖျိလၢတၢ်သ့ၣ်ညါဆၢက့ၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ကစၢ်ယ့ၣ်ၡူးခရံာ်လၢအအုၣ်ခီၣ်ပှၤလၢပတၢ်ဒဲးဘးတဂၤအံၤအဂီၢ်န့ၣ်န့ၣ် တၢ်လၢပကဟ့ၣ်ဆၢက့ၤအီၤန့ၣ် မနုၤအိၣ်လဲၣ်. ပဂံၢ်ပဘါတအိၣ်လၢပကဟ့ၣ်ဆၢက့ၤအီၤဘၣ်. မ့မ့ၢ်တခီ တၢ်လၢပဟ့ၣ်ဆၢက့ၤအီၤသ့ ဒီးလၢအအိၣ်လၢပအိၣ်န့ၣ် မ့ၢ်ဒၣ်တၢ်သူၣ်ကရှဲတၢ်သးကဆှီန့ၣ်လီၤ. ပကဘၣ်မၤကဆှဲကဆှီပသးန့ၣ်လီၤ. တၢ်လၢပဟ့ၣ်ကစၢ်ယ့ၣ်ၡူးခရံာ်သ့န့ၣ် မ့ၢ်အဝဲအံၤန့ၣ်လီၤ. တၢ်လၢအဘၣ်ကစၢ်ယ့ၣ်ၡူးခရံာ်အသးနာ်က့န့ၣ်န့ၣ် မ့ၢ်ဒၣ်တၢ်အဝဲအံၤန့ၣ်လီၤ. အဃိန့ၣ် ဘၣ်ဃးဒီးတၢ်သူၣ်ကဆှဲတၢ်သးကဆှီန့ၣ်မ့ၢ် ကစၢ်ယွၤသးလီဝဲထဲလဲၣ်, ကစၢ်ယွၤဘၣ်အသးထဲလဲၣ်န့ၣ် လၢလံာ်စီဆှံအကိာ်ပူၤ ပမ့ၢ်ကွၢ်န့ၣ် ပကထံၣ်ဘၣ် ဖဲ စီၤဒၤဝံး အဝဲပၢတၢ်အဆၢကတီၢ်န့ၣ်န့ၣ် ဖဲန့ၣ်န့ၣ် အဝဲတဲဝဲဒၣ် ပှၤလၢစီၤစီလူးအစၢၤအသွဲၣ်အကျါန့ၣ်န့ၣ် မတဂၤအိၣ်တ့ၢ်လဲၣ်. ဖဲန့ၣ်န့ၣ် စီၤစီလူးအပျဲၢ်လၢအမ့ၢ်ဝဲဒၣ်စီၤစံဘၤန့ၣ် အဝဲတဲဝဲဒၣ်စီၤပၤစီၤဒၤဝံး လၢစီၤပၤစီၤစီလူးအဒူၣ်ဖိထၢဖိအကျါန့ၣ်န့ၣ် စီၤစီလူးအလံၤခွါလၢအမ့ၢ်ဝဲဒၣ်စီၤမဖံဘိၡ့အိၣ်. စီၤမဖံဘိၡ့န့ၣ် အဝဲန့ၣ်မ့ၢ်ဝဲဒၣ်စီၤယိၤနၤတၢ်အဖိခွါ, ဒီးအဝဲန့ၣ်အခီၣ်စး တဘျီဃီန့ၣ် စီၤဒၤဝံးန့ၣ်န့ၣ် အဝဲတဲဝဲဒၣ် လဲၤကိးပှၤအဝဲန့ၣ် စီၤစီလူးအလံၤခွါဝဲန့ၣ် စီၤပၤစီၤစီလူးအလံၤခွါ ဟဲက့ၤကိးဒီး ဒ်စီၤပၤစီၤဒၤဝံးတဲအသိးန့ၣ် ပှၤဟဲက့ၤကိးစီၤမဖံဘိၡ့လီၤ. စီၤမဖံဘိၡ့န့ၣ် မ့ၢ်ပှၤတဂၤလၢအသူၣ်ဂ့ၤသးဝါ ဒ်သိးအပၢ်စီၤယိၤနၤတၢ်န့ၣ် အသးဂ့ၤအသူၣ်ကဆှဲအသးကဆှီအသိးန့ၣ်န့ၣ် အဝဲန့ၣ်န့ၣ် ဖဲပှၤဟဲကိးအီၤလၢ စီၤပၤစီၤဒၤဝံးအအိၣ်န့ၣ် အဝဲတဲဝဲဒၣ်စီၤပၤစီၤဒၤဝံးလၢ ဘၣ်မနုၤအဃိ နဘၣ်ဟဲကိးထွံၣ်သံတဒုဒ်သိးယၤအံၤလၢနအိၣ်လဲၣ်. ဆီၣ်လီၤအသးလၢတၢ်ဆီၣ်လီၤသးအပူၤန့ၣ် အဝဲတဲဝဲဒၣ်စီၤဒၤဝံးဒ်န့ၣ် ဒ်သိး မ့မ့ၢ်ပဝဲသ့ၣ်နၤနၤယၤယၤန့ၣ်န့ၣ် ခီဖျိလၢစီၤဒၤဝံးအဃိန့ၣ် အပၢ်အီၤဒီးသံ, အဖုအီၤဒီးသံ, အဖါတံၢ်သ့ၣ်တဖၣ်နာ်က့န့ၣ်သံ, ပလဲၤဆီၣ်လီၤပသးလၢ ပှၤလၢ အမၤသံပဒူၣ်ဖိထၢဖိဒ်န့ၣ်အမျိုးအစား တကဲဘၣ်. ဘၣ်ဆၣ်နာ်က့န့ၣ် အဝဲလဲၤဝဲဒၣ်လၢစီၤဒၤဝံးအအိၣ်န့ၣ် အဝဲလဲၤတဲဝဲဒၣ်ဒ်န့ၣ် လၢတၢ်ဆီၣ်လီၤသးအပူၤန့ၣ် တဲဝဲဒ်န့ၣ် စီၤဒၤဝံး တတဲဆၢအီၤတၢ်ဘၣ်. မ့မ့ၢ်တခီစီၤဒၤဝံးဟ့ၣ်ခွဲးဟ့ၣ်ယာ်အီၤလၢ ကအိၣ်ဝဲဒၣ်လၢစီၤပၤအနီပူၤဒ်သိးသိး ဒီးစီၤစံဘၤန့ၣ်န့ၣ် အဝဲန့ၣ်န့ၣ် ကွၢ်ထွဲဝဲဒၣ် စီၤမဖံဘိၡ့အခံလီၤ. ဒီးတၢ်မၤအသးအီၤန့ၣ်န့ၣ် လၢဆူမဲာ်ညါန့ၣ် ကဲထီၣ်သးဒ်လဲၣ်န့ၣ် စီၤဒၤဝံးန့ၣ်န့ၣ် ပသ့ၣ်ညါလီၤ အဖိခွါပူထီၣ်အဆၢကတီၢ်န့ၣ် ဘၣ်ကိၢ်ဘၣ်ဂီၤ အဝဲဘၣ်ဟးဝဲဒၣ်လၢတၢ်ပျီပူၤ ဘၣ်ဟးအိၣ်ခူသူၣ်ဝဲဒၣ် ဆၢကတီၢ်ဖဲန့ၣ်အခါန့ၣ်န့ၣ် စီၤစံဘၤလၢအမ့ၢ်ဝဲဒၣ်စီၤမဖံဘိၡ့အပျဲၢ်န့ၣ်နီၤ အဝဲန့ၣ်န့ၣ် လဲၤဝဲဒၣ်လၢစီၤဒၤဝံးအအိၣ်ဒီး လဲၤတဲဝဲ လဲၤစိာ်ဝဲဒၣ်တၢ်ဟ့ၣ်သ့ၣ်တဖၣ် ဒီးတမ့ၢ်လၢလဲၤစိာ်ဒီးလဲၤဟ့ၣ်ဝဲစီၤဒၤဝံးယိယိဘၣ်. လဲၤစိာ်ဒီးဟ့ၣ်ဝဲဒၣ်စီၤဒၤဝံး တၢ်အီၣ်ဒီးတဲဝဲဒၣ်လၢ စီၤပၤစီၤဒၤဝံးဧၢ, လၢနဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤအဆၢကတီၢ်န့ၣ်မး စီၤမဖံဘိၡ့န့ၣ် အိၣ်လၢနီ အိၣ်ဝဲဒၣ်လၢဝ့ၢ်ပူၤန့ၣ် အီၣ်တၢ်ဘဲဘဲလီၤ. အီၣ်ဝဲဒၣ် စပံးသၣ်အဃ့သ့ၣ်တဖၣ်, အီဝဲဒၣ်စပံးထံသ့ၣ်တဖၣ်, တၢ်အီၣ်တၢ်အီလၢအဝံၣ်အဘဲသ့ၣ်တဖၣ်န့ၣ် အီၣ်ဝဲဒၣ်လၢလၢပှဲၤပှဲၤ. တကးဒံးဘၣ်န့ၣ် တဲဝဲဒၣ်တၢ်ဆၢကတီၢ်အဝဲန့ၣ် မ့ၢ်တၢ်ဆၢကတီၢ်လၢယကဘၣ်ဟံးက့ၤ ယပၢ်အလီၢ် ယဖုအလီၢ်လီၤ. လဲၤတဲဝဲဒၣ်ဒ်န့ၣ် အနီၢ်ကီၢ်န့ၣ် စီၤမဖံဘိၡ့တတဲတၢ်နီတမံၤဘၣ်. စီၤဒၤဝံးသးဒိၣ်နၤလဲၣ် ပဲာ်ပၢ် အဃိန့ၣ်န့ၣ် ဆိကမိၣ်တၢ်မနုၤမးတချုးလၢၤဘၣ်. အဃိန့ၣ်န့ၣ် အဝဲန့ၣ်န့ၣ် တဲဝဲဒၣ်စီၤစံဘၤလၢ ကယဲၢ်တၢ်လၢစီၤမဖံဘိၡ့ယဟ့ၣ်ဒံးဃာ်အီၤန့ၣ် အဝဲန့ၣ်ကကဲထီၣ်နတၢ်ခဲလၢာ်လီၤ. တဘျီဃီန့ၣ် စီၤစံဘၤန့ၣ် ကဲထီၣ်အတၢ် ဒ်န့ၣ်အမျိုးအစား လၢလၢခံတုၤမ့ၢ်တၢ်ဒုးဝံၤအဆၢကတီၢ်န့ၣ်န့ၣ် စီၤမဖံဘိၡ့ဒီးစီၤဒၤဝံးထံၣ်လီၤအသး, စီၤဒၤဝံးအီၤန့ၣ်န့ၣ် ပှၤကိးတၢ်ဒံးဃာ်အအိၣ်န့ၣ် အဃိန့ၣ်န့ၣ် ထံၣ်ဝဲဒၣ်စီၤမဖံဘိၡ့န့ၣ် တဲဝဲဒၣ်လၢ ယလဲၤဒုးတၢ်အခါန့ၣ်န့ၣ် ဘၣ်မနုၤအဃိ နတဟဲကွၢ်ယမဲာ်နီတစဲးလဲၣ်. ဖဲန့ၣ်န့ၣ် စီၤမဖံဘိၡ့န့ၣ် တဲဝဲဒၣ်စီၤပၤဒၤဝံး, စီၤပၤဧၢ, လၢနလဲၤဒုးတၢ်အဆၢကတီၢ်န့ၣ်မး ယခိၣ်န့ၣ်ယတပှံၤအီၤဘၣ်, ယဆ့ကၤန့ၣ် ယတဆူၣ်အီၤဘၣ်. ဒ်နဘၣ်တၢ်ကိၢ်တၢ်ဂီၤအသိးန့ၣ် ယဲနာ်က့န့ၣ် ယတူၢ်တၢ်ဒီးနၤဒ်သိးသိးလီၤ. ပခိၣ်ပမ့ၢ်တပှံၤအီၤန့ၣ်န့ၣ် သၢသီလွံၢ်သီန့ၣ် ပအိၣ်တသ့ဘၣ်. ပခိၣ်န့ၣ်သးထီၣ် ဘျီဃီန့ၣ်န့ၣ် မၤသးဒ်သိးတၢ်ဘူၣ်တၢ် ပအိၣ်တသ့ဘၣ်. ပကူပကၤနာ်က့န့ၣ်န့ၣ် ဘၣ်အၢဘၣ်သီ နၢသံ ပကၤကပျီၣ်ဧါ, ပကၤတပျီၣ်ဘၣ်. ဘၣ်ဆၣ်နာ်က့န့ၣ် မ့ၢ်လၢစီၤပၤန့ၣ် တအိၣ်ဘၣ်မုာ်မုာ်ခုၣ်ခုၣ်အဃိန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲနာ်က့န့ၣ် အိၣ်လၢနီပူၤဘၣ်ဆၣ် တအိၣ်ဝဲဒၣ်မုာ်မုာ်ခုၣ်ခုၣ်ဘၣ်. မ့မ့ၢ်တခီဒ်စီၤပၤ တအိၣ်မုာ်မုာ်ခုၣ်ခုၣ်န့ၣ် အဝဲတအိၣ်ဝဲဘၣ်. စီၤပၤဟဲက့ၤတုၤမးဒီးအဝဲန့ၣ်န့ၣ် တခါန့ၣ် အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤ. ဒီးဖဲန့ၣ်န့ၣ် စီၤပၤတဲအီၤလၢ ယကဟ့ၣ်က့ၤနၤတၢ်ထူးတၢ်တီၤသ့ၣ်တဖၣ် တၢ်လၢအဘၣ်ဃးဒီးနၤခဲလၢာ်. ဘၣ်ဆၣ်နာ်က့န့ၣ် စီၤမဖံဘိၡ့န့ၣ် တဲဝဲဒၣ်လၢ တလိၣ်ဘၣ်, တလိၣ်နဟ့ၣ်က့ၤယၤတၢ်နီတမံၤဘၣ်. စီၤစံဘၤနာ်က့န့ၣ်န့ၣ် ကဟံးဝဲဒၣ်မစၢ် မ့မ့ၢ်တခီ စီၤပၤနဟဲက့ၤတုၤမုာ်မုာ်ခုၣ်ခုၣ်လံအဃိန့ၣ် လၢယဂီၢ်န့ၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. စီၤပၤဘၣ်သူၣ်ဘၣ်သး အဃိန့ၣ်န့ၣ် စီၤမဖံဘိၡ့န့ၣ် အီၣ်ဘၣ်တၢ် ဒီးစီၤပၤဒ်စီၤပၤဖိခွါတဂၤအသိးန့ၣ်လီၤ. တၢ်သူၣ်ကဆှဲတၢ်သးကဆှီ, တၢ်သးကဆှီဝဲန့ၣ် ပှၤသးလီၤကိးဂၤဒဲး, ပှၤကညီကဒဲကဒဲ ပသးလီၤတၢ်သူၣ်ကဆှဲတၢ်သးကဆှီ, အါတက့ၢ်န့ၣ် ပကွၢ်တၢ်ဒီး ပမဲာ်ချံကွၢ်တၢ်နာ်က့န့ၣ် လၢအဂ့ၤအိၣ် အတဂ့ၤန့ၣ်အိၣ်, ပဆိကမိၣ်တၢ်နာ်က့န့ၣ် လၢအဂ့ၤန့ၣ်အိၣ် အတဂ့ၤန့ၣ်အိၣ်. အဃိန့ၣ်န့ၣ် ခီဖျိလၢတၢ်လၢပထံၣ်ဘၣ်အီၤ တၢ်လၢပဆိကမိၣ်သ့ၣ်တဖၣ်န့ၣ်န့ၣ် ပသုတမၤဘၣ်အၢပသးတဂ့ၤ, မ့မ့ၢ်တခီ ပကမၤကဆှဲကဆှီပသး, ဒီးဟ့ၣ်ကစၢ်ယ့ၣ်ၡူးခရံာ်, ဟ့ၣ်ကစၢ်ယွၤလၢပဘါအီၤ လၢဆၢကတီၢ်အခဲအံၤ ကမ့ၢ်ဝဲဒၣ်ပတၢ်လုၢ်ဒိၣ်ပှ့ၤဒိၣ်န့ၣ်တက့ၢ်. အဃိန့ၣ် လၢတနံၤညါအံၤ တၢ်ကတိၤတအါတစှၤအပူၤန့ၣ်န့ၣ် လၢဆၢကတီၢ်ခဲအံၤ တယံာ်ဘၣ်ဒီး Easter Sunday ကဘၣ်လီၤ. တၢ်လၢပဟ့ၣ်ကစၢ်ယ့ၣ်ၡူးခရံာ်သ့န့ၣ်န့ၣ် တမ့ၢ်တၢ်အါအါဘၣ်, မ့ၢ်ဒၣ်တၢ်ဆံးဆံးဖိလီၤ. အဃိန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဒ်တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤအသိး ပဖိပလံၤသ့ၣ်တဖၣ်န့ၣ် ပကသိၣ်လိအီၤဘၣ်ဃးဒီးဘျၢထံခရံာ်ဖိတၢ်စူၢ်တၢ်နာ်န့ၣ် ဃံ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 ဃီၣ်ဒီး ဒ်န့ၣ်အသိး ဒ်ကစၢ်ယ့ၣ်ၡူးခရံာ် ထုကဖၣ်ယုာ်ပှၤအသိးန့ၣ် မ်ပကထုကဖၣ်ထီဘိ ဒီးတၢ်လီၤလးလၢကစၢ်ယွၤမၤလၢပဂီၢ်န့ၣ် ပကဂံၢ်ထီၣ်ဒွးထီၣ်အီၤ ဒီးဟ့ၣ်ဆၢက့ၤကစၢ်လၢတၢ်သူၣ်ကဆှဲတၢ်သးကဆှီန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်န့ၣ်လီၤ. လၢတၢ်ထၢဖှိၣ်အခါန့ၣ် ပကနၢ်ဟူဘၣ် တၢ်သးဝံၣ်လၢ choir န့ၣ်လီၤ. အဆိန့ၣ် ပကလုၢ်ထီၣ်တၢ်မၤဘူၣ်န့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်မးလီၤ. နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ ဒီးနဟ့ၣ်ပှၤတၢ်အကျါန့ၣ် ပဟ့ၣ်ဆၢက့ၤနၤဒုးတလၢတပှဲၤဘၣ်. ဘၣ်ဆၣ်သနာ်က့ ပၢ်ယွၤဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ပဒီပုၢ်ဒီဝဲၢ်သ့ၣ်တဖၣ် လၢဟ့ၣ်မၤဘူၣ်တၢ်လၢအလိၤသ့ၣ်တဖၣ် တနီၤအိၣ်လၢလီၢ်ယံၤမ့ၢ်ဂ့ၤ, အိၣ်လၢလီၢ်ဘူးမ့ၢ်ဂ့ၤ, အိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ် ထံလီၢ်ကီၢ်ပူၤကိးဒံကိးနီၢ်ဂၤဒဲးသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်အိၣ်လၢသရိာ်စိမိၤပူၤကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်ဧၢ, ဆှၢဒီးမၤစၢၤဘၣ်န့ၣ်တက့ၢ်. ပှၤလၢဟ့ၣ်မၤဘူၣ်မၤတီၢ်တၢ်လၢတၢ်သးဆိမ့ၢ်ဂ့ၤ, တၢ်ဆံဆဲၣ်ပူတပူ, ဒီးဟုသးတစှီၤဒီးသံၣ်အိၣ်ဖီအိၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးသ့ၣ်တဖၣ်နာ်က့ ပၢ်သးဘိယွၤဧၢ, မၤလၢမၤပှဲၤန့ၢ်အဝဲသ့ၣ်တဖၣ်အတၢ်ဆိၣ်ဂ့ၤသ့ၣ်တဖၣ်န့ၣ်တက့ၢ်. ပတၢ်မၤဘူၣ်အံၤ ပအးလီၤသးလၢကစၢ်စုပူၤလီၤ. ဝံသးစူၤဒီးတူၢ်လိာ်ဘၣ်ပတၢ်မၤဘူၣ်ဖိန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ် ပသရၣ်မုၣ်မ့ၢ်ဂ့ၤ ဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ ဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤန့ၣ်လီၤ. အခဲအံၤ ပကလဲၤဆူတၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ် တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဟါညါအံၤ ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်အဃိစ့ၢ်ကီးန့ၣ်လီၤ. ဒိၣ်အါပစံးဘျုးဘၣ်က့ၤမုၢ်တဟါညါအံၤ ပအိၣ်ဒီး ပသရၣ်မုၣ်လုၢ်ဒိၣ်ပှ့ၤဒိၣ်လၢဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါ, ဒီးပစံးဘျုးဘၣ်အီၤဃုာ်ဒီးပှၤလၢမၤသကိးတၢ်, ဒီးကလၢတၢ်ထုကဖၣ်လၢပသရၣ်နီၢ်ကစၢ်ဒၣ်ဝဲ ဘါထုကဖၣ်ဝဲစ့ၢ်ကီး တနံၤညါအံၤ ပစံးဘျုးဘၣ်က့ၤ ပသရၣ်သရၣ်မုၣ်ခံဂၤဒီးပှၤလၢမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤညါအံၤ ပစံးဘျုးဘၣ်စ့ၢ်ကီးဒ်ပှၤလၢနုာ်လီၤသကိးတၢ်ထုကဖၣ်တ့ၢ်နံၤ စးထီၣ်လၢဂီၤ 7 နၣ်ရံၣ် ဒီးတုၤလၢဟါ 7 နၣ်ရံၣ် ဒီးခဲအံၤ နုာ်လီၤသကိးဝဲဒၣ်အဖၢ တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်က့ၤအဝဲသ့ၣ်တဖၣ် ဒိၣ်မးန့ၣ်လီၤ. ဒ်န့ၣ်အသိး တနွံညါအံၤကမ့ၢ်ဝဲဒၣ် အကတၢၢ်တနွံလီၤ. ခဲကတနွံန့ၣ်ဒီး ပကစးထီၣ်ကဒီးအသီ 3 လါ အဃိန့ၣ်ဒီးမ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မုၢ်တဟါညါအံၤ ဒီးခဲမုၢ်ဆ့ၣ် တဟါန့ၣ်ကမ့ၢ်ဝဲဒၣ် တၢ်မၤလိကစၢ်ယွၤအကလုၢ်ကထါ အိၣ်ဝဲဒၣ်လၢပသရၣ်ဒိၣ်အစုပူၤန့ၣ်လီၤ. ဒီးမ့ၢ်လၢမုၢ် 5 နံၤတနံၤန့ၣ် အိၣ်ဝဲဒၣ်လၢကရူၢ်လွံၢ်လၢအမ့ၢ်ဝဲဒၣ် ပမၤ သရၣ်မုၣ်မ့ရံအဖိဒီး ပမၤ Caroline အဒူၣ်ဖိထၢဖိသ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ထုကဖၣ်န့ၣ် ပကသ့ၣ်နီၣ်ဘၣ်က့ၤဝဲဒၣ် ဟံၣ်ဒူၣ်ဃီထၢသ့ၣ်တဖၣ် လၢကဘၣ်ဟံးန့ၢ်ပှၤတၢ်ဆၢကတီၢ် လၢတဟါဘၣ်တဟါ အိၣ်တ့ၢ်ဒံး ခံနွံသၢနွံဒံး အဃိန့ၣ်ဒီး အဝဲသ့ၣ်တဖၣ် ကဘၣ်ထုကဖၣ်ဆၢဂ့ၤဆၢဝါ က့ၤဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤ မုၢ်တဟါညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ် လၢတနံၤညါအံၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဘၣ်က့ၤစ့ၢ်ကီးဒ် ပှၤဆူးပှၤဆါ လၢအိၣ်လၢဟံၣ်လၢဃီ လၢတၢ်ဆါဟံၣ်တၢ်ဆါဒၢး ဒီးပကသ့ၣ်နီၣ်ဘၣ်က့ၤစ့ၢ်ကီးဒ် ပထံပကီၢ်အိၣ်ဒီးတၢ်ဒုးတၢ်ယၤလၢတၢ်လီၢ်အါပူၤအါတီၤ ပထံဖိကီၢ်ဖိကပူၤဖျဲးဒီး တၢ်ဘၣ်ဒိဘၣ်ထံးတၢ်အၢတၢ်သီအက့ၢ်အဂီၤ ကလုာ်ကလုာ်အဂီၢ်န့ၣ် ပလိၣ်ဘၣ်ဝဲဒၣ်တၢ်ထုကဖၣ် ဒီးတဟါညါအံၤ ယွၤအပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးလၢတၢ်လုၢ်လီၢ်စီဆှံပူၤ ဒီးဘူၣ်သကိးဘါသကိးလၢကလံၤကျါလၢစဲးကျိးန့ၢ်တီၤတဂၤဒီးကိးဒံနီၢ်ဂၤဒဲးအဂီၢ် ဒီးဒ်တၢ်စီဆှံထိးဘၣ်ပသရၣ်နီၢ်ကစၢ်ဒၣ်ဝဲအသိး ဘါထုကဖၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် စံးဘျုးဘၣ်က့ၤ တဟါညါအံၤပှၤကိးဒံနီၢ်ဂၤဒဲး ဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး ဒိၣ်ဒိၣ်အါအါန့ၣ်လီၤ. တၢ်ဘျုး စံးဘျုးဘၣ်ပသရၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်မ့ၢ်ဂ့ၤ တၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးလၢတၢ်ထုကဖၣ်အလၢပှဲၤန့ၣ် ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်စၢပှဲၤန့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်ဒိၣ်မးလီၤ. ဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ လဲၤသးဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်စ့ၢ်ကီးသရၣ်မုၣ်လၢ ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်သ့ၣ်တဖၣ်လၢသူၣ်ဝံၣ်သးဆၢတၢ်မ့ၢ်ဂ့ၤ, ဒီးပဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးခဲကလၢတၢ်ထုကဖၣ်လၢပသရၣ်လၢကဆှၢပှၤတၢ်ထုကဖၣ်မ့ၢ် ပစံးဘျုးဆိဘၣ်စၢၤအီၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပဒီပုၢ်ဝဲၢ် ဒူၣ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးမ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, ဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးတီၤဒဲးမ့ၢ်ဂ့ၤ, လၢသရိာ်စိမိၢ်ပူၤ ကိးဒံကိးနီၢ်ဂၤဒဲး, ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူ တၢ်ထုကဖၣ်အဆၢကတီၢ်, ဒီးမ့ၢ်ဝံၤဒီး ပသရၣ်ကဆှၢပှၤတၢ်ထုကဖၣ်, ဒီးမ့ၢ်ဝံၤဒီးသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ပစံးဘျုးဆိဘၣ်စ့ၢ်ကီးပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်န့ၣ်လီၤ. ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီးပသရၣ်ဆၢ တၢ်ထုကဖၣ်အဆၢကတီၢ်, ထုကဖၣ် ဝံၤလၢဟီၣ်ခိၣ်လီၤ. ဒုးတီၤလၢယွၤ, လၢယွၤ မ့ၢ်ယွၤ, ဘၣ်ဘျုး ပဃ့ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မး လၢနဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ် ပှဲၤမးဒီးကစၢ်ယွၤအဘျုးအဖှိၣ် တကးဘၣ်လၢအကျါန့ၣ် ပအိၣ်စ့ၢ်ကီးဒီးပဘူၣ်သကိးဘါသကိးဘၣ်နၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်အဃိ ပစံးဘျုးနၤဒိၣ်မးန့ၣ်လီၤ. လီၤဆီဆီပစံးဘျုးနၤလၢပအိၣ်ဒီးပဆီထံသီတၢ်အိၣ်ဖှိၣ် လၢတၢ်မၤသးခဲလၢာ်ခဲဆ့အပူၤန့ၣ် ကစၢ်ယွၤသူအီၤလီၤလိၢ်လီၤလး, ဒီးပထံၣ်ဘၣ်လၢကဲဘျုးကဲဖှိၣ် လၢပှၤဘူၣ်ထီၣ်ဘါယွၤလၢတၢ်လီၢ်အါတီၤလၢထံအါကီၢ်အါ ဆၢလၢကီၢ်ပူၤ ထံဆၢကီၢ်ဆၢသ့ၣ်တဖၣ်အဃိ, တနီၤနီၤလၢပှၤခိၣ်ပှၤလၢ်ကျါ ဘါသကိးဘၣ်ယွၤအဃိ ပစံးဘျုးနၤဒိၣ်မးန့ၣ်လီၤ. မ်နမံၤဘၣ်တၢ်ပာ်စီဆှံအီၤပာ်လၤပာ်ကပီၤအစိၤစိၤဃၣ်ဃၣ် လၢပတၢ်အိၣ်ဖှိၣ်တဖုအံၤ, ကစၢ်ခရံာ်ကမ့ၢ်တၢ်အိၣ်ဖှိၣ်အခိၣ်, ဒီးဒ်န့ၣ်အသိးကစၢ်ခရံာ်ကမ့ၢ်တၢ်စိတၢ်ကမီၤကစၢ် လၢလဲၤတၢ်ဒီးတၢ်အိၣ်ဖှိၣ်အံၤ တုၤလၢတၢ်လၢတၢ်ပှဲၤတစုကသ့ မၤစၢၤစ့ၢ်ဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပအိၣ်ဒီးလ့တၢ်တၢ်ဘါ, ဒီးလၢတၢ်အသီ 40 လၢတၢ်ခရံာ်အဆၢသမူထီၣ်က့ၤ ကစၢ်အမုၢ်နံၤအသိးန့ၣ်, ပၢ်ယွၤဧၢ, ပစံးဘျုးနၤဒိၣ်မးလၢပအိၣ်ဒီးပတၢ်အိၣ်ဖှိၣ်တဖုအံၤ, အိၣ်ဒီးအတၢ်ဖံးတၢ်မၤအါဒိၣ်မး, လၢအကျါန့ၣ် အဝဲသ့ၣ်ဂုာ်ကျဲးစၢး လၢတၢ်ဘူၣ်တၢ်ဘါသ့ၣ်တဖၣ်တလီၤတူာ်နီတမံၤအဃိ ပစံးဘျုးနၤဒိၣ်မး, ဒီးခဲအံၤလၢတၢ်ဘူၣ်တၢ်ဘါကတီၢ်ဒၣ်လဲာ် ကစၢ်ယွၤအကလုၢ်ကထါလၢပနၢ်ဟူအီၤသ့ၣ်တဖၣ်စ့ၢ်ကီး ကမ့ၢ်သးတၢ်ဂံၢ်တၢ်ဘါ, တၢ်သူၣ်အုးသးဆၢ, တၢ်ထုကဖၣ်သကွံာ်ညါခဲလၢာ်ခဲဆ့, ကမ့ၢ်တၢ်လုၢ်မူစီဆှံ လၢတြီထီၣ်ဘၣ်ဆူကစၢ်အဂီၢ်ထံးမဲာ်ညါကသ့ မၤစၢၤစ့ၢ်ဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလီၤ. ပစူၢ်က့ၤနာ်က့ၤတၢ်မူကစၢ် လၢမၤနၢၤတၢ်သံ, ခရံာ်ဂဲၤဆၢထၢၣ်သမူထီၣ်က့ၤအဃိသတးဒီး ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်, ပှၤလၢမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် မ့ၢ်သံဘၣ်ဆၣ်ဂဲၤဆၢထၢၣ်သမူထီၣ်က့ၤအသိးန့ၣ်, ပဒိးန့ၢ်ဘၣ်တၢ်မူအကစၢ် တၢ်မူလီၤထူလီၤယိာ်အသိးန့ၣ်, ပစံးဘျုးနၤဒိၣ်မးလၢနမ့ၢ်ကစၢ်လၢအဲၣ်ပှၤမိၢ်ပှၤ, မ့ၢ်တၢ်လၢတၢ်ပှဲၤကစၢ်အဃိလီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဂံၢ်စၢ်ဘါစၢ် ပလီၤတူာ်လီၤကာ်သနာ်က့ဒီး, ကစၢ်ယွၤအမိၢ်ပှၢ်လၢအတၢ်အဲၣ်, ယွၤယူာ်ထီၣ်အသးအမိၢ်က့ၤပှၤလၢအဂီၤထံးလၢတၢ်အဲၣ်တၢ်ကွံအသိးန့ၣ်, ပသ့ၣ်ညါဘၣ်လၢကစၢ်ယွၤအဲၣ်ပှၤ, ပမ့မ့ၢ်ပှၤဂံၢ်စၢ်ဘါစၢ်သနာ်က့ဒီး ကစၢ်ယွၤတလဲၤကပာ်ပှၤနီတဂၤအဃိသတးဒီး, ပစံးဘျုးနၤဒိၣ်မးလၢပဘူၣ်သကိးဘါသကိးဘၣ်ယွၤ, လၢပဒိးန့ၢ်ဘၣ်ကစၢ်လၢအမူဝဲဒၣ်လီၤထူလီၤယိာ်အကစၢ်အဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဒီးတကးဒံးဘၣ် ပသးအိၣ်ဃ့ထီၣ်တၢ်လၢနၤလၢပတၢ်အိၣ်ဖှိၣ်တဖုအံၤလီၤ. ဘၣ်ဆၣ်လၢပတၢ်အိၣ်ဖှိၣ်ပှၤကွၢ်သိ, တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်သူၣ်စၢ်သးဘီၣ် ဖိဒံဖိသၣ်ကိးဂၤဒဲးပထံၣ်ဘၣ်, အဝဲသ့ၣ်တဖၣ်ဂဲၤလိာ်တ့ၢ် ကဲဘျုးကဲဖှိၣ်တ့ၢ်, ဒ်ကစၢၢ်ခိၣ်အတၢ်ကပီၤလၢတၢ်ဒီခိၣ်အသိးန့ၣ် ပထံၣ်ဘၣ်ကပီၤထီၣ်, ကဲထီၣ်တၢ်ဆိၣ်ဂ့ၤဆိၣ်ဝါအသိးန့ၣ်, အိၣ်ဒီးပှၤလၢဟ့ၣ်လီၤသးသ့ၣ်တဖၣ်ကိးဂၤဒဲးလီၤ. ဒ်မၤကွၢ်လၢာ်ဆၢလၢာ်ကတီၢ်လၢာ်ကပၢၤလၢာ်ကဝါ, မၤသကိးတၢ်လၢလီၢ်ကျဲနးအဃိသတးဒီး, ကစၢ်ယွၤအမံၤ ကဘၣ်တၢ်ပာ်ဒိၣ်ပာ်ထီအါနံၣ်ဒဲးအလီၢ်, လၢခရံာ်အတၢ်အိၣ်ဖှိၣ်အံၤ, လၢဟံၣ်ဒူၣ်ဃီထၢ, လၢတၢ်ဖံးသကိးမၤသကိးခိၣ်နၢ်သရၣ်သမါ ကိးဂၤဒဲးပူၤစ့ၢ်ကီးကသ့, မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ပသရၣ်ဟ့ၣ်သါ ဒီးဟံၣ်ဖိဃီဖိ, ဒ်န့ၣ်အသိးခိၣ်နၢ် ပှၤမၤသကိးတၢ်ကိးဂၤဒဲးသ့ၣ်တဖၣ်စ့ၢ်ကီး အိၣ်ဒီးအီၤလဲၤတၢ်ဒီးအီၤ ဖှူဘၣ်လၢသးမုာ်စီဆှံအစိကမီၤ, တၢ်စံးတၢ်ကတိၤလၢကတိၤဝဲသ့ၣ်တဖၣ်စ့ၢ်ကီးန့ၣ် ကဟဲခီဖျိသးလၢကစၢ်အိၣ်, ဒ်န့ၣ်အသိး သရၣ်သမါသ့ၣ်တဖၣ် ပခိၣ်ပနၢ်သ့ၣ်တဖၣ်လၢဝဲၤကျိၤတခါဘၣ်တခါသ့ၣ်တဖၣ်စ့ၢ်ကီးအိၣ်ဒီးအီၤ, ပမ့ၢ်ပှၤမၤသကိးတၢ်အသိးန့ၣ် ပၢ်ယွၤဧၢ, ကမ့ၢ်လၢကစၢ်လၤကပီၤအနီၢ်ကထီထီၣ်အါနံၣ်ဒဲးလီၤစ့ၢ်ကီးကသ့, မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်ပှၤသူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပတနီၤနီၤစ့ၢ်ကီး လၢသူၣ်က့သးပှၢ်ကတီၢ်ကစၢ်သးဘိကအိၣ်ဒီးကလဲၤတၢ်ဒီးအီၤ, ပစံးဘျုးနၤဒိၣ်မးစ့ၢ်ကီး လၢပတၢ်အိၣ်ဖှိၣ်အံၤအိၣ်ဒီး လၢဆဲးကျိးန့ၢ်တီၤ လၢ Zoom သ့ၣ်တဖၣ် Facebook သ့ၣ်တဖၣ် YouTube သ့ၣ်တဖၣ်န့ၣ် ပထံၣ်ဘၣ်သူၣ်က့သးပှၢ်တနီၤအါမး, တမ့ၢ်ထဲတၢ်အိၣ်ဖှိၣ်တဖုဘၣ်, လၢအိၣ်လၢတၢ်လီၢ်အါတီၤတနီၤနီၤန့ၣ် ကနၣ်ဝဲဒၣ်လၢလီၢ်မံခိၣ်ဒၣ်လဲာ် ကဲထီၣ်တၢ်ဂံၢ်တၢ်ဘါအဃိသတးဒီး ပစံးဘျုးနၤဒိၣ်မး လၢဆိၣ်ဂ့ၤဘၣ်စ့ၢ်ကီး လၢသူၣ်က့သးပှၢ်လၢပတၢ်အိၣ်ဖှိၣ်အံၤ သူၣ်က့သးပှၢ်သ့ၣ်တဖၣ်ကိးဂၤဒဲးအိၣ်ဒီးအီၤလဲၤတၢ်ဒီးအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပှၤဆူးပှၤဆါသ့ၣ်တဖၣ်စ့ၢ်ကီးလၢလီၢ်မံခိၣ်လၢတၢ်ဆါဟံၣ် အိၣ်ဒီးအီၤလဲၤတၢ်ဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးန့ၣ် မုၣ်ကမဲဖိဃဲပှၤတလၢကူတလၢ ပှၤဖံးအီၣ်မၤအီၣ်တနံၤဘၣ်တနံၤသ့ၣ်တဖၣ်စ့ၢ်ကီး မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တၢ်အိၣ်ဖှိၣ်ဖိလံၤကျိာ်ဘီၣ်သ့ၣ်တဖၣ်, တနီၤလၢထံဂၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ တနီၤစ့ၢ်ကီးလၢ ကစၢၢ်ခိၣ်ကလိကျါ လၢဟံၣ်ခိၣ်ပျီပူၤ လၢတၢ်ဖံးအီၣ်မၤအီၣ်လၢဝ့ၢ်ခိၣ်ပျီပူၤ ကိးဂၤဒဲးစ့ၢ်ကီးန့ၣ် ယွၤကဆိၣ်ဂ့ၤဘၣ်စ့ၢ်ကီးကသ့, မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢတၢ်ကူၣ်ထီၣ်ဖးလီၤလၢတၢ်ဆါတၢ်ပှ့ၤ တၢ် မၤတၢ်တခါဘၣ်တခါစ့ၢ်ကီးန့ၣ် ယွၤကအိၣ်ယွၤကဆိးဒီးတၢ်အိၣ်ဖှိၣ်လံ ပလီၢ်ဘၣ်ကိးဂၤဒဲးစ့ၢ်ကီး ကသ့မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤကလုၢ်ကထါစံးဘၣ်ပှၤ ပမ့ၢ်ဒိကနၣ်ကစၢ်ယွၤကလုၢ် ပိာ်လၢဝ့ၢ်ပိာ်လၢခိမ့ၢ်ဂ့ၤန့ၣ် တၢ်ဆိၣ်ဂ့ၤကဘၣ်ပှၤချုးန့ၢ်ပှၤအသိးန့ၣ် ပတၢ်အိၣ်ဖှိၣ်တဖုစ့ၢ်ကီးန့ၣ် တၢ်ဆိၣ်ဂ့ၤဆိၣ်ဝါကဘၣ်အီၤ ကချုးန့ၢ်အီၤဒ်န့ၣ်အသိး ပှၤလဲၤတၢ်က့ၤတၢ်လၢကလံၤလၢထံလၢခိသ့ၣ်တဖၣ်စ့ၢ်ကီး အိၣ်ဒီးအီၤ လဲၤတၢ်ဒီးဆိၣ်ဂ့ၤဆိၣ်ဝါဘၣ်အီၤ ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်တနါတၢ်ကူၣ်အၢကူၣ်သီ တၢ်စၢၤပျၢ်သီအါကလုာ်အါမျိုးစ့ၢ်ကီး ကသ့မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢတၢ်ဆၢကတီၢ်တၢ်မၤအသးအပူၤန့ၣ် သူၣ်စၢ်သးဘီၣ်သ့ၣ်တဖၣ် လၢတၢ်အိၣ်မူခါဆူညါအဂီၢ် ကဘၣ်ဟးဃုဖံးဃုမၤ ဟးဃုမၤလိမၤဒိးတၢ်အိၣ်စ့ၢ်ကီးလီၤ. ကစၢ်ယွၤဧၢ, လၢတၢ်လီၢ်အါပူၤအါတီၤ ထံဂၤကီၢ်ဂၤ ထံဆၢကီၢ်ဆၢသ့ၣ်တဖၣ်စ့ၢ်ကီး အိၣ်ဒီးအီၤ လဲၤတၢ်ဒီးကစၢ်ယွၤကမဲာ်လဲၤတၢ်ဒီး ဒ်ယွၤအိၣ်ဒီးစီၤယိၤသးအသိး ဘၣ်ဆိၣ်ဂ့ၤဆိၣ်ဝါ ဒ်နီၢ်အ့စတၢ်သ့ၣ်တဖၣ်အသိး နီၢ်ဒဘိရါသ့ၣ်တဖၣ်အသိး ဒီးဒၤနံးယ့လးသ့ၣ်တဖၣ်အသိးန့ၣ် မုၢ်တနံၤကမ့ၢ်ပှၤသ့ၣ်တဖၣ်လၢကကပီၤထီၣ် လၢဘီမုၢ်တၢ်သးခုကစီၣ်အဂီၢ် ကကပီၤထီၣ်လၢထံကီၢ်ပှၤကလုာ်အဂီၢ် ဒ်ဆၣ်ဖိသ့ၣ်တဖၣ်အသိး ကသ့မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တနံၤဘၣ်တနံၤစ့ၢ်ကီး အဝဲသ့ၣ်တဖၣ် လၢတနီၤလၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်ဖံးတၢ်မၤပူၤမ့ၢ်ဂ့ၤ ကပူၤဖျဲးဒီး တၢ်ဆူးတၢ်ဆါ တၢ်ကူၣ်အၢကူၣ်သီအါကလုာ်အါမျိုးစ့ၢ်ကီး ကသ့မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သူၣ်စၢ်သးဘီၣ်သ့ၣ်တဖၣ်တနီၤ လၢအိၣ်တ့ၢ်လၢဖဲအံၤစ့ၢ်ကီးန့ၣ် ကစၢ်ယွၤကဒီသဒၢအီၤ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး တၢ်လဲၤလူၤကျိၡါခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤအစုကဆှီယွၤကအိၣ်ဒီးအီၤ ကဘၣ်ဆိၣ်ဂ့ၤဆိၣ်ဝါကိးဂၤဒဲး ပထံၣ်ဘၣ်လၢမၤဝဲသ့မၤတ့ၢ်လံအဂ့ၤကတၢၢ်အသိးန့ၣ် ဆိၣ်ဂ့ၤဆိၣ်ဝါဘၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး, သူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး, ဖဲအိၣ်တၢ်လီၢ်မ့ၢ်ဂ့ၤ, အိၣ်လၢတၢ်လီၢ်ကိးတီၤဒဲးသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါကသ့ မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢလီၤဘူးလီၤတီၤလၢနီၢ်ခိနီၢ်သး တၢ်ဝံဃၢတၢ်စၢဃာ်သ့ၣ်တဖၣ်အပူၤစ့ၢ်ကီးန့ၣ် ကစၢ်ယွၤကလုၢ်ကထါနၢ်ဟူအီၤသ့ၣ်တဖၣ်စ့ၢ်ကီးန့ၣ် ကမၤထူၣ်ဖျဲးက့ၤအဝဲသ့ၣ် ကစၢ်ယ့ၣ်ၡူးခရံာ်လၢအတၢ်သ့ဒီး ပကစၢ်ယ့ၣ်ၡူးခရံာ်အံၤန့ၣ် အတၢ်ဆိၣ်ဂ့ၤဆိၣ်ဝါတၢ်စိကလီၤဘၣ်ဒီး ပှၤလၢအိၣ်ဒီးနီၢ်ခိတၢ်စၢဃာ်သ့ၣ်တဖၣ်ကိးဂၤဒဲးစ့ၢ်ကီး ကသ့မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပအိၣ်စ့ၢ်ကီးဒီးပှၤလၢချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး အိၣ်ဒီးအီၤ, လဲၤတၢ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်အီၤ, နံၤအိၣ်ဖျဲၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ, ဒီးတၢ်အိၣ်မူကအုၣ်ဘၣ်သးစံးဘျုးဘၣ်ကစၢ်ယွၤ ချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ အဝီတဖၣ်အဝီစ့ၢ်ကီး ကသ့မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဆိၣ်ဂ့ၤမၤစၢၤဘၣ်ဖိဒံဖိသၣ်သ့ၣ်တဖၣ်စ့ၢ်ကီး လၢတၢ်အိၣ်တၢ်ဆိး တၢ်မၤလိမၤဒိး လၢဟံၣ်လၢဃီ လၢကၠိလၢကီၢ် လၢတၢ်အိၣ်တၢ်ဆိးခဲလၢာ်ခဲဆ့ပူၤသ့ၣ်တဖၣ်န့ၣ် ကမၤလိန့ၢ်တၢ်ကူၣ်ဘၣ်ကူၣ်သ့ဒိၣ်ထီသ့ၣ်တဖၣ် ဒီးကဘၣ်ဆိၣ်ဂ့ၤဆိၣ်ဝါမုၢ်တနံၤစ့ၢ်ကီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးဂၤဒဲးစ့ၢ်ကီး ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဟ့ၣ်လီၤအးလီၤပတၢ်အိၣ်ဖှိၣ်တဖုအံၤ လၢကစၢ်ယွၤအမဲာ်ညါလီၤ. အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် ကစၢ်ယွၤကအိၣ်ဒီးအဝဲသ့ၣ်, ယွၤအသးခူဝဲဝးဝဲဒၣ် လၢတၢ်ရဲၣ်တၢ်ကျဲၤတမံၤဘၣ်တမံၤအဒိၣ်အါ, ကစၢ်ကလုၢ်ကထါလၢတၢ်ဖှံလီၤအီၤသ့ၣ်တဖၣ်စ့ၢ်ကီးန့ၣ် ကမ့ၢ်တၢ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိး ပဝဲသ့ၣ်တဖၣ်ပမ့ၢ်ပှၤဂံၢ်စၢ်ဘါစၢ်နာ်က့ဒီး ယွၤလၢမ့ၢ်တၢ်သ့တၢ်လၢာ်ကစၢ်, တၢ်မၤမူထီၣ်က့ၤကစၢ်အသိးန့ၣ် ယွၤကဆိၣ်ဂ့ၤဘၣ်တၢ်အိၣ်ဖှိၣ်တဖုအံၤ အတၢ်ဖံးတၢ်မၤ တၢ်ရဲၣ်တၢ်ကျဲၤ တၢ်သုးတၢ်ကျဲၤတမံၤဘၣ်တမံၤ ကစၢ်ယွၤလၤကပီၤကအိၣ်ဝဲဒၣ်, ဒ်န့ၣ်အသိး ပှၤကထံၣ်ဘၣ်ကစၢ်ယ့ၣ်ၡူးခရံာ်လၢအမူဝဲတဂၤအံၤအသုးသ့ၣ်ဆိကမိၣ်အလၤကပီၤ ကဖျါထီၣ်ဘၣ်လၢပတၢ်အိၣ်ဖှိၣ်တဖုစ့ၢ်ကီး ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဒီးဒ်န့ၣ်အသိးလၢပတၢ်အိၣ်ဖှိၣ်တဖုန့ၣ် ပစံးဘျုးနၤဒိၣ်မးလီၤ. လၢတၢ်ဆၢကတီၢ်အကီခဲကိာ်ဂီၤပူၤဒၣ်လဲာ် ဂဲၤဆၢထၢၣ်ဂၢၢ်ကျၢၤဘၣ် ကဲထီၣ်တၢ်ဘျုးတၢ်ဖှိၣ်လၢပှၤဟဲဒိးသန့ၤဘၣ်အသး လၢတၢ်ရဲၣ်တၢ်ကျဲၤအါမံၤလီၤပထံၣ်ဘၣ် အဝဲသ့ၣ်မၤဘၣ်တၢ်ကလီၤဘူးလီၤတီၤ, သနာ်က့ဒီးလၢတၢ်သးတဖျၢၣ်ဃီ ဟံးလိာ်စုမၤသကိးတၢ်တုၤလၢမုၢ်မဆါတနံၤညါအသိးန့ၣ် ခါဆူညါလၢတၢ်ဟံးလိာ်စုမၤသကိးတၢ် ယွၤအလၤကပီၤကအိၣ်ဖျါထီၣ် ယွၤကမၤသကိးဃုာ်တၢ်ဒီးအဝဲသ့ၣ်တဖၣ် လၢတၢ်ဖံးတၢ်မၤအပူၤ, ဒီးဒိၣ်အါကစၢ်ယ့ၣ်ၡူးခရံာ်တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ် ကဒိၣ်ထီၣ်ဆူၣ်ထီၣ်အါန့ၢ်ဒံးအလီၢ်လၢခရံာ်တၢ်အိၣ်ဖှိၣ်ပူၤစ့ၢ်ကီး ကသ့မၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကထံၣ်ဘၣ်စ့ၢ်ကီး ဖိလံၤပျဲၢ်ဘီၣ်သ့ၣ်တဖၣ် လၢတၢ်လၢကျဲမုၢ်ကျဲတီ ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢတၢ်အဲၣ်တၢ်ကွံ တၢ်ယူးယီၣ်ပာ်ကဲလိာ်သးတဂၤဘၣ်တဂၤစ့ၢ်ကီး ကအိၣ်ထီၣ်ဝဲဒၣ်ကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးလီၢ်, ကစၢ်ယွၤကမၤလိာ်တၢ်ဆိၣ်ဂ့ၤဆိၣ်ဝါတၢ်မူအထူအယိာ် လၢပတၢ်အိၣ်ဖှိၣ်အံၤစ့ၢ်ကီး ကသ့မၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပအးလီၤက့ၤပတၢ်အိၣ်ဖှိၣ်တဖုအံၤ စးထီၣ်လၢပတၢ်အိၣ်ဖှိၣ်ပှၤကွၢ်သိ တၢ်အိၣ်ဖှိၣ်သူၣ်က့သးပှၢ် သူၣ်စၢ်သးဘီၣ် ဖိဒံဖိသၣ် ကိးဂၤဒဲးဟံၣ်ဃီ ဒူၣ်ထၢတဒူၣ်ဘၣ်တဒူၣ်, ယွၤအမဲာ်ချံတၢ်ဒီးအဝဲသ့ၣ်, ယွၤအစုကဆှၢအဝဲသ့ၣ်, ယွၤအဘျုးထူးဖှိၣ်ထီကဘၣ်အဝဲသ့ၣ်ကိးဂၤဒဲးအဂီၢ်န့ၣ် ပလိၣ်ဘၣ်ကစၢ် ပဃ့ကညးနၤလီၤ. ပၢ်ယွၤဧၢ, ယပှဲၤမးဒီးတၢ်ဂံၢ်စၢ်ဘါစၢ်လီၤ. သနာ်က့ဒီး ပျၢ်ကွံာ်တၢ်ဂံၢ်စၢ်ဘါစၢ် ဒိကနၣ်ပတၢ်ထုကဖၣ်, မၤလၢမၤပှဲၤန့ၢ်ပတၢ်ထုကဖၣ်န့ၣ်တက့ၢ်. လၢခရံာ်မံၤအဃိ ပဃၢလၢ်ပှၤသးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်တီတၢ်လိၤလၢပကစၢ်ဒုးလၢဒုးပှီၤခီဖျိလၢပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢသးလၢအကလုၢ်ကထါ, ဒီးခရံာ်အိၣ်လၢပပူၤ ဒီးပကလဲၤတၢ်ဒ်အတၢ်နဲၣ်ပှၤအသိးတဟါညါအံၤ, ကစၢ်ဖိမုၣ်ခွါသ့ၣ်တဖၣ်လၢတီခိၣ်ရိၣ်မဲ ဒီးဆှၢပှၤလၢကစၢ်အကလုၢ်ကထါ, မၤသကိးတၢ် ဃုာ်ဒီးယွၤအပှၤမုၣ်သ့ၣ်တဖၣ် လၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိလၢချုးန့ၢ်နံၣ်စံးဘျုးတၢ်သးခု, ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ပှၤဂီၢ်မုၢ်လၢအိၣ်လၢသရိာ်စိမိၤပူၤ Zoom meeting Facebook Live Stream YouTube ကိးဒံနီၢ်ဂၤဒဲးအလိၤအံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်.